ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ July ထီၣ်ဝဲဒၣ် 1 သီလံ, 2022 မ့ၢ်ဝဲဒၣ် Friday မုၢ်ဖီၣ်ဖး, ဒီးခဲအံၤန့ၣ် သုဒိကနၣ်ဝဲဒၣ် Global Kernyo News န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ကပာ်ဖျါထီၣ်န့ၢ်သုတၢ်မၤသးအကလုာ်ကလုာ်လၢအဝဲန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်, ဒီးတချုးလဲၤဒ်လၢတၢ်ကစီၣ်ဘၣ်န့ၣ် အဲၣ်ဒိးဒုးသ့ၣ်ညါကဒီးကဒီး ဒီပုၢ်ဝဲၢ်လၢအအိၣ်ဝဲဒၣ်လၢ Southwest Minnesota သ့ၣ်တဖၣ် လၢအအိၣ်လၢ Marshall မ့ၢ်ဂ့ၤ, လၢအအိၣ်လၢ Willmar မ့ၢ်ဂ့ၤ, လၢအအိၣ်လၢ Worthington မ့ၢ်ဂ့ၤ, ဒီးလၢတၢ်လီၢ်လၢအကပိာ်ကပၤသ့ၣ်တဖၣ်လၢ 1 နၣ်ရံၣ် 2 နၣ်ရံၣ်ကျဲန့ၣ် ဟဲဟ့ၣ်ဂံၢ်ဟ့ၣ်ဘါ လဲၤအါပ့ၤဝဲဒၣ် စးသဘ့ၣ် လၢတၢ်ကမၤဝဲဒၣ်လၢ Worthington လၢလါ July 3 သီခဲကၢၤ ဟါလီၤခီ 6 နၣ်ရံၣ် တုၤဝဲဒၣ်လၢဟါလီၤခီ 9 နၣ်ရံၣ်, အဃိသတးန့ၣ် ပတထံၣ်ဘၣ်ပှၤဂဲၤစးဖးယံာ်လံ, ပမ့ၢ်တထံၣ်ဘူးဘၣ်န့ၣ် လဲၤကွၢ် address အိၣ်ဝဲဒၣ်ဖဲအံၤ 34751 320 Street, Worthington, Minnesota 56187 လၢသီခါဖၠၣ်ဖဲန့ၣ်, ဒီးမ့မ့ၢ်ဝဲဒၣ်လၢမုၢ်ဆါခီန့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ်, ဖဲအံၤန့ၣ်ကွဲးလီၤဝဲဒၣ် ဝါစိၤသင်္ကန်း ဆက်ကပ်လှူဒါန်းပွဲ နီၤ, ကဲဒၣ်ဝါစိၤသင်္ကန်း Minnesota ကီၢ်စဲၣ် Worthington ဝ့ၢ် သီရိမင်္ဂလာ သမရိပ်သာ အဝဲန့ၣ် ဖၠၣ်တဝဲနီၤ, မၤဝဲဒၣ်ဝါစိၤသင်္ကန်း အဆိကတၢၢ်တဘျီတဝဲ, အဃိသတးန့ၣ် ကွဲးမုာ်ဘၣ်ဝဲဒၣ်နီၤ ပျဲၢ်ဖိဘီၣ်ဖိသ့ၣ်တဖၣ်, မုၢ်နံၤမုၢ်သီန့ၣ် July 3 သီ 2022 တၢ်ဒုးအီၣ်ဝဲဒၣ် Zoom န့ၣ် လၢ 11 နၣ်ရံၣ်, ဒီးတၢ်ဒိကနၣ်ဝဲဒၣ်တရားန့ၣ် လၢ 1 နၣ်ရံၣ်ဟါလီၤခီနီၤ, အဝဲန့ၣ် address န့ၣ် အိၣ်ဝဲဒၣ်ဖဲအံၤ 34751 320 Street, Worthington, Minnesota 56187 အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်သုန့ၣ်လီၤ. Okay, တၢ်ဘျုးဒိၣ်မးဒီး ခဲအံၤန့ၣ် ကပာ်ဖျါထီၣ်န့ၢ်သုအဝဲန့ၣ် တၢ်ကစီၣ်ဘၣ်ဃးဝဲဒၣ်လၢ truck ကါ truck ဖးဒိၣ်တခိၣ်နီၤ, 18 wheelers နီၤ, အမဲရကၤဝဲန့ၣ် ကါ truck သ့ၣ်ဒိၣ်မးနီၤ, ပအိၣ်လၢကီၢ်ပယီၤန့ၣ် ပထံၣ်ဘၣ်ကါ truck န့ၣ် ပှၤကိးဒ်လဲၣ် ဆယ်ဘီးကား, 12 ဘီးကားနီၤ, အဘီးဝဲဒၣ် 12 ဘီး, မ့ၢ်အဒိၣ်အအါကတၢၢ်ဒီးအဝဲန့ၣ် အဘီး 10, အမဲရကၤန့ၣ် ကါ truck န့ၣ် အိၣ်ဝဲဒၣ်လၢ 18 ဘီးနီၤ, ဖးဒိၣ်ဖးထီညါ, ဒီးလၢ Monday နံၤဒၣ်ဝဲန့ၣ်, Monday နံၤဒၣ်ဝဲန့ၣ် တၢ်ထံၣ်န့ၢ်ဝဲဒၣ်လၢ ဝဲန့ၣ် Tuesday ဘၣ်ယၤ, Tuesday နံၤဒၣ်ဝဲ, Monday န့ၣ် တၢ်ထံၣ်န့ၢ် Tuesday န့ၣ် တၢ်ကစီၣ် report ထီၣ်ဝဲဒၣ်လၢ ပှၤ immigrant နီၤ, ပှၤလၢအခီဝဲဒၣ်ကီၢ်ဆၢ လၢအတဖိးသဲစးဘၣ်နီၤ, illegal immigrant ဒၣ်ဝဲ 53 ဂၤဒၣ်ဝဲန့ၣ် သံဝဲဒၣ်လၢ truck တခိၣ်န့ၣ်အပူၤ ခီဖျိလၢတၢ်ကိၢ်ဒိၣ်တလၢ, ဒီးခဲအံၤန့ၣ် အဝဲသ့ၣ်တဖၣ်န့ၣ် တမ့ၢ်လၢအဟဲခီဝဲဒၣ်ကီၢ်ဆၢလၢကါ truck ဘၣ်, အဝဲသ့ၣ်ဟဲခူသူၣ်ဝဲဒၣ်နီၤ, ဒီးတၢ် operate ဝဲဒၣ် လၢ Mexico ဒီးအမဲရကၤကီၢ်ဆၢဝဲအံၤန့ၣ် တၢ်စိာ်ခီခူသူၣ်ဝဲဒၣ်, တၢ်စိာ်ခီခူသူၣ်ဝဲဒၣ် ဝဲန့ၣ်ပှၤလၢဟဲနုာ်လီၤလၢအမဲရကၤပူၤ လူကုန်ကူးမှု စ့ၢ်ကီးအိၣ်ဝဲဒၣ် ဒီးတၢ်သ့ၣ်တဖၣ်န့ၣ် အဝဲသ့ၣ် operate ဝဲဒၣ်နီၤ, အိၣ်ဝဲဒၣ်ဒီးအရဲၣ်အကျဲၤလီၤ, တမ့ၢ်ဝဲဒၣ်လၢအမၤကြီဘၣ်, ဒီးပှၤသ့ၣ်တဖၣ်န့ၣ် ဃ့ဝဲဒၣ်စ့အါမး, ပှၤလၢအဲၣ်ဒိးဟဲခီကီၢ်တဂၤန့ၣ် ဘၣ်ဟ့ၣ်ဝဲဒၣ် ပှၤလၢကဟဲစိာ်နုာ်ခူသူၣ်အီၤန့ၣ် လၢစ့န့ၣ် dollar နီၤ, ထီၣ်ဘးလၢဒီကလးညါနီၤ, dollar ဖးအါညါ, အဃိသတးန့ၣ် မ့ၢ်ဝဲဒၣ် စီးပွားရေး ဖးဒိၣ်တခါလၢပှၤလၢအစိာ်နုာ်ခူသူၣ်ဝဲဒၣ်ပှၤသ့ၣ်တဖၣ်အဂီၢ်, ဘၣ်ဆၣ်ဒီးအါစုအါဘျီန့ၣ် တၢ်လၢနမၤခူသူၣ်ခူလံာ်န့ၣ် လဲၤကမၣ်ဝဲဒၣ်, လဲၤကမၣ်ဝဲဒၣ် ချ့မးသ့မးညီမးန့ၣ်လီၤ. အဃိသတးန့ၣ် ဟးထံၣ်လိာ်ခူသူၣ်သး ဒီးအဝဲန့ၣ် ကဲထီၣ်မနုၤဒ်လဲၣ် baby. Okay, တဲလိာ်ကွဲလီၤ. ဒီးဖဲအံၤန့ၣ် ယအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်သုနီၤ, ဘၣ်ဃးဝဲဒၣ်လၢပှၤသံဝဲဒၣ်လၢ tractor trailer နီၤ, ကးဖးဒိၣ် 18 ဘီးနီၤ အပူၤ လၢ San Antonio ဝ့ၢ်အကပိာ်ကပၤဖဲန့ၣ်ဝဲန့ၣ်နီၤ, မ့ၢ်ဝဲဒၣ်တၢ်လီၤပျံၤလီၤဘၣ်ယိၣ်လၢပှၤလၢအခီဝဲဒၣ်ကီၢ်ဆၢသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် လၢ truck ဖးဒိၣ်ပူၤန့ၣ် ပှၤတၢ်ထံၣ်န့ၢ်ဝဲဒၣ်အီၤ ဖဲလၢပှၤနၢ်ဟူဝဲဒၣ် ကိးပသူထီၣ်ဃ့ဝဲဒၣ်တၢ်မၤစၢၤ, ဒီးဖဲလၢအဝဲန့ၣ် ပှၤကိးဝဲဒၣ်ပလံးဒီးတၢ်လဲၤကွၢ်န့ၣ် တၢ်ထံၣ်န့ၢ်ဝဲဒၣ်လၢအကိာ်ပူၤန့ၣ် ပှၤသံဝဲဒၣ်ဒီဒူၣ်နီၤ, အဝဲန့ၣ် ပှၤ 16 ဂၤ ထဲဒၣ်ပှၤ 16 ဂၤဒၣ်လဲာ် ထဲဒၣ်လၢပှၤ 16 ဂၤန့ၣ် မူဝဲဒၣ်, ပှၤ 16 ဂၤအကျါန့ၣ် ပှၤသးပှၢ်န့ၣ် 12 ဂၤ ဒီးအဝဲလွံၢ်ဂၤန့ၣ်ဝဲဒၣ်ဖိသၣ်သ့ၣ်တဖၣ်န့ၣ်လီၤ. ဒီးဘၣ်တၢ်လဲၤဆှၢဝဲဒၣ်အီၤလၢ ဘၣ်တၢ်လဲၤဆှၢဝဲဒၣ်အီၤလၢတၢ်ဆါဟံၣ်န့ၣ် ပှၤ 12 ဂၤ ပှၤ 16 ဂၤလၢအမူဝဲန့ၣ် အသံအါထီၣ်ကဒီးဝဲဒၣ်ယဲၢ်ဂၤညါန့ၣ်လီၤ. လၢ San Antonio တၢ်လီၢ်ဖဲန့ၣ်တဝဲန့ၣ် လၢ 2017 ဖဲန့ၣ်တဝဲန့ၣ် ပှၤခီကီၢ်ဆၢအဂၤ 10 သံစ့ၢ်ကီးဝဲဒၣ်, ဒီးဘၣ်တၢ်ထံၣ်န့ၢ်ဝဲဒၣ်အီၤလၢ ဝဲန့ၣ် ဘၣ်တၢ်ထံၣ်န့ၢ်ဝဲဒၣ်အီၤလၢ car truck ဖးဒိၣ်လၢဘၣ်တၢ်ပာ်တ့ၢ်ဝဲဒၣ်လၢ Walmart parking lot တဝဲဖဲန့ၣ်, ဒီး car truck အကိးပူၤန့ၣ် တၢ်ကိၢ်ဝဲဒၣ်သပှၢ်လီၤ. ဒီးအမဲရကၤကီၢ်စဲၣ် ဒ်သိးလၢ Texas သ့ၣ် San Antonio သ့ၣ် တၢ်ကိၢ်သပှၢ်လီၤ. တၢ်ကိၢ်န့ၣ်ထီၣ်ဘးဝဲဒၣ်လၢအ degree န့ၣ် 100 လၢအဖီခိၣ်ညါနီၤ, တဘျီခီန့ၣ် 110 111 ထဲန့ၣ်ညါ. အဃိသတးန့ၣ်နီၤ နအိၣ်ဝဲဒၣ်လၢတၢ်ဒၢတခါလၢပှၤတ့ဝဲဒၣ်လၢထါပူၤ, မ့ၢ်တအိၣ်ဝဲဒၣ်ဒီး air သ့ၣ်န့ၣ် နသံန့ၣ်ညီညီဖိလီၤ, နသံန့ၣ်ညီညီဖိလီၤ, တၢ်ကိၢ်သဝံသဝါ. ဒီးမ့ၢ်ဘၣ်တဲန့ၣ်နီၤ ပှၤလၢအသံဝဲဒၣ်, ပှၤလၢအသံဝဲဒၣ်သ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်လၢ အဟဲခီဝဲဒၣ်ကီၢ်န့ၣ်မ့ၢ်နီၤ, တမ့ၢ်ဝဲဒၣ်လၢအဟဲနုာ်လီၤဝဲဒၣ်လၢ car truck တဘျီဃီဘၣ်. ဒီး Mexico ဒီးအမဲရကၤကီၢ်ဆၢန့ၣ် အိၣ်ဝဲဒၣ်ဒီး security လၢအ check ဝဲဒၣ်ကါသ့ၣ်တဖၣ်စ့ၢ်ကီးလီၤ. ဒီးတဲဒၣ် car truck လီၤဆီဒၣ်တၢ် car truck တခိၣ်အံၤလၢအတီပှၤလၢအသံဝဲဒၣ် 53 ဂၤဝဲအံၤန့ၣ် အတီထီၣ်အခါန့ၣ် တသံဒံးဘၣ်မ့ၢ်နီၤ, ကဲဒၣ်ပှၤဒူၣ်န့ၣ် ဟဲနုာ်ဝဲဒၣ်လၢကီၢ်ဆၢခူသူၣ်လၢအခီၣ်လီၤ. ဒီးစဲးသွဲၣ်လိာ်ဝဲဒၣ်သးလၢပှၤလၢအစိာ်ခီနုာ်ခူသူၣ်ပှၤသ့ၣ်တဖၣ်, ဒီးပှၤသ့ၣ်တဖၣ်အံၤန့ၣ် ပာ်ဃာ်ပာ်စၢၤဝဲဒၣ်အီၤလၢတၢ်သူၣ်ထီၣ်လၢအလီၢ်လံၤလၢပှၤတအိၣ်လၢၤဘၣ် ပှၤတၢၢ်ကွံာ်လံ abandon အဝဲန့ၣ် building အဝဲ, မ့ၢ်ဝံၤန့ၣ် ရဲၣ်ကျဲၤဝဲဒၣ် car truck လၢကလဲၤမၤန့ၢ်ဝဲဒၣ်, ဒီးပှၤလၢအနီၣ်ဝဲဒၣ် car truck တဂၤအံၤန့ၣ် တဲဝဲဒၣ်ဘၣ်လၢအမူဝဲဒၣ် methamphetamine နီၤ, ကသံၣ်တၢ်မူၤသံမူၤဘှီး, ဒီးအမူဝဲဒၣ်, ဒီး ဟဲက့ၤတီဝဲဒၣ်ပှၤသ့ၣ်တဖၣ်အံၤန့ၣ် ဟဲက့ၤခီဝဲဒၣ်ကီၢ်ဆၢန့ၣ် လၢ security checkpoint န့ၣ် ပှၤတ check မၤအီၤဘၣ်. ဘၣ်မနုၤဃိလဲၣ် အဝဲအ truck န့ၣ် အိၣ်ဝဲဒၣ်ဒီး နီၣ်ဂံၢ်သ့ၣ်တစဲးသ့ၣ်လၢကါညီနုၢ်လၢအစိာ်ခီတၢ်အါထီၣ်ဟးလီၤအဃိန့ၣ် အဝဲန့ၣ် ဘၣ်စ့ၢ်ကီးဝဲဒၣ်လၢကီၢ်ဆၢဖဲန့ၣ်န့ၣ် ပှၤ check ကွၢ်တၢ်တဃံးဘၣ်ဒီး ပှၤတ check ကွၢ်ဘၣ် လၢသိလ့ၣ်အပူၤဝဲန့ၣ် အိၣ်ဝဲဒၣ်ဒီးပှၤဒီဒူၣ်ဒီထၢလၢအဝဲသ့ၣ်ဟဲက့ၤတီဝဲဒၣ်, ဒီးကဲထီၣ်သးလၢကျဲဒ်လဲၣ်န့ၣ် တသ့ၣ်ညါဘၣ်. ပှၤလၢဟဲက့ၤတီဝဲဒၣ်ပှၤတဂၤန့ၣ် တဲဒၣ် အ truck အပူၤန့ၣ် တၢ်လၢ truck ဖးဒိၣ်ပူၤန့ၣ် အိၣ်စ့ၢ်ကီးဝဲဒၣ်ဒီး AC ဖၢနုာ်ဃာ်ဝဲဒၣ် air conditioning ကလံၤလၢအမၤခုၣ်တၢ်, ဘၣ်ဆၣ်ဒီးအကလံၤလၢအမၤခုၣ်တၢ်တခါန့ၣ် တမၤတၢ်ဘၣ်. တမၤတၢ်ဘၣ်အဃိန့ၣ် အဝဲတသ့ၣ်ညါဝဲဘၣ်. တီဝဲဒၣ်ပှၤတဒူၣ်န့ၣ် ဒီးမ့ၢ်ပှၤတဒူၣ်န့ၣ် အ phone တအိၣ်ဘၣ်ဟီဧါ, ကဒုးသ့ၣ်ညါဝဲဒၣ်တသ့လၢကျဲဒ်လဲၣ် ကဲထီၣ်ဒ်လဲၣ်န့ၣ် ပှၤသ့ၣ်တဖၣ်န့ၣ်သံဝဲဒၣ်ဒီဒူၣ်ဒီထၢ, ဒီးပှၤတဂၤန့ၣ်နီၤ အတၢၢ်ကွံာ်ဝဲဒၣ်ကါတခိၣ်န့ၣ် ပာ်တ့ၢ်ဃာ်ဝဲဒၣ်ဒီး စံၣ်ခူသူၣ်ဝဲဒၣ်, စံၣ်ခူသူၣ်ဝဲဒၣ် ဖဲလၢပလံးတဝဲဟဲ check ကွၢ်တၢ်န့ၣ် အဝဲခူသူၣ်ဝဲဒၣ်လၢသပှီၤကျါ, ဖဲန့ၣ်န့ၣ်နီၤ ပှၤပလံးအိးထီၣ်ထံဃီန့ၣ် ထံၣ်ဝဲဒၣ်လၢပှၤသံဝဲဒၣ်နီၤ 53 ဂၤညါနီၤ, သးသမူ 53 ဖျၢၣ်တမ့ၢ်တၢ်တကလီကလးဘၣ် အကၠိၣ်သ့ၣ်တဖၣ်နီၤ. ခဲအံၤန့ၣ် တၢ်လိာ်ကွီၤဝဲဒၣ်ပှၤသၢဂၤလၢအဘၣ်ထွဲဝဲဒၣ်ဒီးတၢ်မူတၢ်ရၢဝဲအံၤ, ဒီးအဝဲန့ၣ် ပလံးတဲဝဲဒၣ် ဒီးပှၤဃိထံ ဘၣ်ဃးလၢပှၤ ဘၣ်မူဘၣ်ဒါတဲဝဲဒၣ်နီၤ, အမဲရကၤဒီး Mexico ကီၢ်ဆၢန့ၣ် ခဲအံၤန့ၣ် ပှၤလၢ operate ဝဲဒၣ် ပှၤလၢအစိာ်ခီနုာ်ဝဲဒၣ် ပှၤလၢအခီကီၢ်ဆၢလၢအတဖိးသဲစးဒ်အံၤသ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ်နီၤ တမၤဝဲဒၣ်လၢအပတီၢ်ဖုၣ်ဘၣ်. အဒိကါသ့ၣ်မတၤသ့ၣ်န့ၣ် တ့ထီၣ်ဝဲဒၣ်ဒ်သိး FedEx နီၤ, FedEx ကါလၢဟးစိာ်တၢ်ဆၢတၢ်ဖိတၢ်လံၤ Amazon ကါနီၤ, clone ဝဲဒၣ်နီၤ, clone ဝဲဒၣ်စံးတၢ်န့ၣ် ပှ့ၤန့ၢ်ဝဲဒၣ် သိလ့ၣ်ဖးဒိၣ် truck ဖးဒိၣ်ဒီးတ့ဝဲဒၣ်အက့ၢ်အဂီၤ ထီထီၣ်ဝဲဒၣ်အ design ဒ်န့ၣ် ထီထီၣ်ဝဲဒၣ်လၢ UPS နီၤ, သိလ့ၣ်လၢဟးဆှၢတၢ်ဖိတၢ်လံၤအ design ဒ်န့ၣ် ဒီးပှၤတပာ်သူၣ်ပာ်သးဘၣ်, ပှၤဆိကမိၣ်လီၤလၢ အဝဲန့ၣ်သိလ့ၣ်လၢဟးဆှၢတၢ်ဖိတၢ်လံၤလီၤ. အန့ၣ်အီၤဒ်န့ၣ် လၢအကိးပူၤန့ၣ် အဝဲသ့ၣ်လဲၤကၠီၣ်န့ၢ်ဝဲဒၣ် ပှၤလၢဟဲခီဝဲဒၣ်ကီၢ်ဆၢလၢအတဖိးသဲစး ဒီးထၢနုာ်ဝဲဒၣ် ဒီးဟဲက့ၤဆှၢဝဲဒၣ်အဃိန့ၣ်နီၤ, ခဲခဲအံၤဒၣ်ဝဲန့ၣ် အမဲရကၤပဒိၣ်ဒၣ်ဝဲန့ၣ် အမဲရကၤပဒိၣ်ဒၣ်ဝဲန့ၣ် ကမၤဃံထီၣ်ဝဲဒၣ် ကီၢ်ဆၢတၢ်ဆဲးကွၢ်ဝဲဒၣ်, ဒ်န့ၣ်အသိးန့ၣ် Texas အကီၢ် Texas အပဒိၣ်လၢအမ့ၢ်ဒၣ် Greg Abbott ဒၣ်ဝဲ တဲဝဲဒၣ်လၢ Donald Trump အကၠိန့ၣ် တၢ်ပံးဝဲဒၣ်ကီၢ်ဆၢ, ဒီးလၢ Joe Biden အကၠိန့ၣ် က့ၤအိးထီၣ်က့ၤဝဲဒၣ်အဃိသတးန့ၣ် တၢ်သဘံၣ်သဘုၣ်သ့ၣ်အါထီၣ်ဝဲဒၣ်အဃိန့ၣ် အဝဲခဲအံၤန့ၣ် ကပံးကဒါက့ၤဝဲဒၣ်ကီၢ်ဆၢန့ၣ်လီၤ. ဒီးဘၣ်ဃးဝဲဒၣ်လၢတၢ်ဂ့ၢ်န့ၣ် ပှၤ Mexican ဖိလၢပှၤ Hispanic ဖိ ပှၤ Spanish ဖိလၢအအိၣ်ဝဲဒၣ်လၢအမဲရကၤလၢအဖိးသဲစးသ့ၣ်တဖၣ်ဒၣ်လဲာ်န့ၣ် ဆီၣ်ထွဲဒံးဝဲ, ဒီး နမ့ၢ်ဆိကမိၣ်န့ၣ် တၢ်လၢကီၢ်ဆၢန့ၣ် ကဘၣ်အိၣ်ဒီးတၢ်သိၣ်တၢ်သီတၢ်ဘျၢလၢအဃံလီၤမ့ၢ်နီၤ. ပှၤလၢကဟဲနုာ်သ့ၣ်တဖၣ်န့ၣ်နီၤ တၢ်ကဘၣ်စံးကွၢ်မူနီၤလီၤ. မ့တမ့ၢ်ဘၣ်န့ၣ် တၢ်သံတၢ်ပှၢ်ဒ်ကအိၣ်ထီၣ် ကကဲထီၣ်ဝဲဒၣ်တၢ်ကီတၢ်ခဲ ဒီးကလၢအါထီၣ်စ့ၢ်ကီးဝဲဒၣ် ပှၤကမျၢၢ်အ tax money သ့ၣ်တဖၣ်. ဘၣ်မနုၤဃိလဲၣ် ပဒိၣ်တၢ်ဖံးတၢ်မၤလဲၤတရံးသးခဲလၢာ်န့ၣ် လဲၤတရံးဝဲဒၣ်လၢမနုၤလဲၣ်, လဲၤတရံးဝဲဒၣ်လၢ ပှၤမၤတၢ်ဖိသ့ၣ်တဖၣ်ဟ့ၣ်ဝဲဒၣ်တၢ်ခိတၢ်သွဲ tax money လီၤ. အဃိန့ၣ်နီၤ တၢ်မၤမ့ၢ်အါထီၣ်ဒ်န့ၣ် tax money ကလၢအါထီၣ်ဝဲဒၣ်လီၤ. အဝဲန့ၣ်ဘၣ်ဃးဝဲဒၣ်လၢ Mexico ဒီးအမဲရကၤကီၢ်ဆၢတၢ်တဘံၣ်တဘိၣ်ဝဲအံၤန့ၣ်လီၤ. ဒီး ကပာ်ဖျါထီၣ်န့ၢ်သုတၢ်ကစီၣ်ဆူညါတခါန့ၣ် ဘၣ်ဃးဝဲဒၣ်လၢ monkeypox နီၤ, monkeypox နီၤ အကဲဝဲဒၣ် တၢ်ထီၣ်ထါလၢ အဟဲထီၣ်ဝဲဒၣ်တကလုာ်လၢတၢ်ကိးဝဲဒၣ်လၢ monkeypox ဝဲအံၤန့ၣ် တဲဝဲဒၣ်လၢအအါထီၣ်ဝဲဒၣ်နီၤ WHO နီၤ လၢအမ့ၢ်ဒၣ် World Health Organization တဲဒၣ်လၢ monkeypox case ဝဲအံၤန့ၣ် အါထီၣ်ဝဲဒၣ်လၢကီၢ်ယူရပၤလၢခံနွံအတီၢ်ပူၤ, မ့မ့ၢ်လၢအမဲရကၤပူၤဒုးတသ့ၣ်ညါဘၣ်, ဘၣ်ဆၣ်ဒီးကီၢ်ယူရပၤပူၤန့ၣ် အါထီၣ်ဝဲဒၣ်, ဒီးဖဲအံၤန့ၣ်နီၤ အဝဲ WHO တဝဲဟ့ၣ်ပလီၢ်ဝဲဒၣ်နီၤ လၢ monkeypox ဝဲအံၤန့ၣ် တၢ်ကြၢးကၢၤဃာ်ဝဲဒၣ်အီၤ, ခဲအံၤန့ၣ် ပှၤလၢအဘၣ်ဝဲဒၣ် monkeypox န့ၣ် အိၣ်ဝဲဒၣ် 4500 ဂၤလံ. အဝဲန့ၣ်လၢကီၢ်ယူရပၤထံကီၢ် 31 ဘ့ၣ်ဒၣ်ဝဲနီၤ, စးထီၣ်လၢလါ June အပူၤ, လါ June 15 သီအပူၤ, ဒီးတုၤလၢခဲအံၤန့ၣ် ကီၢ်ယူရပၤထံကီၢ် 31 ဘ့ၣ်အပူၤနီၤ ပာ်ဖှိၣ်န့ၣ် ပှၤလၢအဘၣ်ဝဲဒၣ် monkeypox နီၤ, အဝဲန့ၣ်တၢ်အုးတၢ်ထီၣ်ထးအကိးဝဲဒၣ် monkeypox တခါအံၤန့ၣ် အိၣ်ဝဲဒၣ် case န့ၣ် 4500 လံ. ဒီး monkeypox တခါအံၤန့ၣ် လီၤဂာ်ဒ်သိးတၢ်ကိၢ်ထီၣ်ပှၤ, ဒီးအဝဲန့ၣ်ပှၤကဖၢထီၣ်ဒီးအိၣ်ဒီးအထံ ဒ်သိးတၢ်ထီၣ်ထးဒ်န့ၣ်လီၤ. တၢ်ထီၣ်ထးတကလုာ်လီၤ. အဃိန့ၣ် monkeypox အီၤဒ်န့ၣ် အ vaccine အီၤဒ်န့ၣ် တအိၣ်ဒံးဘၣ်, vaccine နီၤ ကသံၣ်ဒီသဒၢအီၤဒ်န့ၣ် တအိၣ်ဒံးဘၣ်, ဒီးမ့ၢ်အရၤလီၤသးညီချ့ထဲလဲၣ်အီၤဒ်န့ၣ် ပတသ့ၣ်ညါဘၣ်. ခဲအံၤန့ၣ် အါတက့ၢ်လၢကီၢ်ယူရပၤထံကီၢ်သ့ၣ်တဖၣ်လီၤ ပထံၣ်ဘၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်ဆူညါတခါလၢအဲၣ်ဒိးတဲန့ၣ် ဘၣ်ဃးဝဲဒၣ်လၢတၢ်ပှ့ၤဟံၣ်ပှ့ၤဃီနီၤ, ပဟဲအိၣ်ဝဲဒၣ်လၢအမဲရကၤပူၤန့ၣ်နီၤ America Dreams နီၤ, ပတၢ်မံမီၢ်န့ၣ် ပကအိၣ်ဝဲဒၣ်ဒီးဟံၣ်ဃီမ့ၢ်ဧါ, ပအိၣ်လၢဒဲကဝီၤပူၤခါန့ၣ် ပဟံၣ်ပဃီန့ၣ်မ့ၢ်ဝဲဒၣ်လၢ ဝၣ်နီၤ, ဖုဒါ ဒီးလၢ်သ့ၣ်တဖၣ် ဒီးတဘံၣ်တဘၢဘၣ်, ခံနံၣ်သၢနံၣ် ခံနံၣ်သၢနံၣ်ဒီး ပကဘၣ်မၤသီထီၣ်မၤသီထီၣ်ဝဲဒၣ်. အဃိန့ၣ် ပဟဲတုၤလၢအမဲရကၤဒ်န့ၣ် ပမၤတၢ်န့ၣ် ပဘၣ်သးအိၣ်ဝဲဒၣ်ဒီးဟံၣ်ဃီသ့ၣ်တဖၣ်ဒီး ထံၣ်န့ၢ်ဒၣ်လၢပှၤကညီဖိပှ့ၤဟံၣ်ဃီတပူၤ, ဒီးမ့ၢ်ဝဲဒၣ်တၢ်သးခုလၢပထံၣ်ဘၣ်ဝဲဒၣ်ပပှၤကညီဖိတဝဲနီၤ. ပမ့မ့ၢ်ပှၤသ့ၣ်တဖၣ်လၢနီၤ အလီၤတိၢ်န့ၢ်ဒံးကလုာ်ဂၤဘၣ်ဆၣ် ပဟဲအိၣ်လၢဖဲအံၤန့ၣ် ပတလီၤတိၢ်ဘၣ်နီၤ. ပှၤမၤသ့ပမၤသ့ ပှၤအီၣ်သ့ပအီၣ်သ့, ဒီးပှၤပှ့ၤဝဲဒၣ်ဟံၣ်ဃီအါမးဒီးခဲအံၤန့ၣ် ယအဲၣ်ဒိးတဲဝဲဒၣ် ယဖးဘၣ်ဝဲဒၣ် article လၢပှၤလၢ အဃိထံသ့ၣ်ညါထိၣ်ကွၢ်စီၤကွၢ်ဝဲဒၣ် ဟံၣ်ဃီအမုၢ်ကျိၤဝဲၤကွာ်တပၤန့ၣ် ပာ်ဖျါထီၣ်ဝဲဒၣ်လၢ ခဲအံၤန့ၣ် တၢ်လီၢ်တနီၤနီၤဒၣ်ဝဲန့ၣ် ဟံၣ်ဃီအပှ့ၤတဝဲလီၤလံ, လီၤဆီဒၣ်တၢ်လၢ အဝဲန့ၣ်ကလံၤစိးသ့ၣ်ဒီး Midwest သ့ၣ်နီၤ ဟံၣ်ပှ့ၤလီၤဝဲဒၣ်တစဲးတစဲးလံ. မ့မ့ၢ်လၢကလံၤထံးတပၤ ဒ်သိး Florida သ့ၣ် California သ့ၣ်ဒီးအဝဲန့ၣ် West တပၤဒီးအဝဲန့ၣ် Texas သ့ၣ်န့ၣ် ဟံၣ်ပှ့ၤတလီၤဒ်ထဲန့ၣ်ဘၣ်. ဘၣ်ဆၣ်ဒီးတဲဒၣ်ဆူမဲာ်ညါခံနံၣ်တဝဲန့ၣ် ဟံၣ်အပှ့ၤကလီၤဝဲဒၣ်နီၤ, ဟံၣ်ပှ့ၤကလီၤဝဲဒၣ်အဃိန့ၣ် ဒီပုၢ်ဝဲၢ်လၢသးလီပှ့ၤဝဲဒၣ်ဟံၣ်သ့ၣ်တဖၣ်န့ၣ်နီၤ ခဲအံၤန့ၣ် တဘၣ်ပှ့ၤဒံးဟံၣ်တဂ့ၤ. ဘၣ်မနုၤဃိလဲၣ်, ခီဖျိလၢစ့အလုၢ်အပှ့ၤလီၤ inflation အဃိန့ၣ် စ့အရ့တဝဲထီၣ် ဒီးဟံၣ်အပှ့ၤတဝဲထီၣ်အဃိန့ၣ် နမ့ၢ်ပှ့ၤဟံၣ်န့ၣ် ဟံၣ်အပှ့ၤတဝဲန့ၣ်နီၤ ထီၣ်တကးဒံးဘၣ် စ့အရ့လၢနဘၣ်ဟ့ၣ်အါစ့ၢ်ကီးအဃိန့ၣ် ကအါတလၢလၢနဂီၢ်, အိၣ်ခိးဝဲဒၣ်တနံၣ်ခံနံၣ်စူးပာ်ဝဲဒၣ်နစ့သ့ၣ်တဖၣ်, ဒီးတုၤလၢ တၢ်အိၣ်သးမ့ၢ်ဘၣ်လီၢ်ဘၣ်စးန့ၣ် သုဃုပှ့ၤက့ၤဝဲဒၣ်ဟံၣ်သ့ၣ်တဖၣ်န့ၣ် ခဲအံၤန့ၣ် အပှ့ၤက့ၤလီၤက့ၤဝဲဒၣ်ကယီကယီ, ညီနုၢ်န့ၣ် တံာ်တာ်ဝဲဒၣ်ခံနံၣ်သၢနံၣ်လၢ ဟံၣ်အပှ့ၤကဘၣ်လီၤဘၣ်စးထီၣ်က့ၤအဃိန့ၣ် အဲၣ်ဒိးဒုးသ့ၣ်ညါသုတခါ ပှၤလၢအသးဆူၣ်ပှ့ၤဟံၣ်ပှ့ၤဃီသ့ၣ်တဖၣ်နီၤ. ဒီးဆူညါတခါန့ၣ် ဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢ ကီၢ်အမဲရကၤဒီး အဝဲန့ၣ်ကီၢ်ယူရပၤဒီး တၢ်သဘံၣ်သဘုၣ်ဒီး Russia သ့ၣ်တဖၣ်, ခဲအံၤန့ၣ် BBC တၢ်ကစီၣ်ပာ်ဖျါထီၣ်တဝဲလၢ အမဲရကၤတဝဲန့ၣ် ကဆှၢအါထီၣ်ဝဲဒၣ်အသုးလၢကီၢ်ယူရပၤန့ၣ်လီၤ. အမဲရကၤကဆှၢအါထီၣ်သုးလၢကီၢ်ယူရပၤ, ဒီးတဲဒၣ်လၢ Poland ဖဲန့ၣ်န့ၣ် ကပာ်လီၤဝဲဒၣ် အမြဲအခြေစိုက်စခန်းနီၤ, စံးတၢ်န့ၣ် post လၢ သုးစခန်းလၢ သုးဖိကအိၣ်ဝဲဒၣ်တပယူာ်ဃီ, လၢ Spain ဖဲန့ၣ်စ့ၢ်ကီးန့ၣ် အမဲရကၤသုးကဘီဖးဒိၣ်သ့ၣ်တဖၣ်န့ၣ် ကပာ်လီၤဝဲဒၣ်, လၢ British ဖဲန့ၣ်အီၤဒ်န့ၣ် ကပာ်လီၤဝဲဒၣ် jet တိုက်လေယာဉ်နီၤ, ဝဲန့ၣ် ကဘီယူၤဒုးတၢ်, လၢ Romania ဖဲန့ၣ်န့ၣ် ကပာ်လီၤဝဲဒၣ် သုးလၢအအိၣ်ဝဲဒၣ်လၢတၢ်ပျီန့ၣ်လီၤ. အဃိန့ၣ် ခဲအံၤန့ၣ် ပှၤကညီဖိလၢနုာ်လီၤလၢသုးသ့ၣ်တဖၣ် ဘၣ်သ့ၣ်သုကလဲၤ သုကဘၣ် deploy ဝဲဒၣ်လၢတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်မ့ၢ်နီၤ, ပထံၣ်ဘၣ်လီၤလၢပှၤကညီဖိအိၣ်လၢထံကီၢ်တဘ့ၣ်ဒီး နုာ်လီၤလၢအမဲရကၤသုးပူၤအိၣ်ဝဲဒၣ်ဖးအါညါ, ဒီးတနီၤန့ၣ်အိၣ်ဒီးအလီၢ်လၤဒီးမ့ၢ်တၢ်သးခုဒိၣ်မး, ဒီးအဝဲန့ၣ် deploy လၢထံဂုၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်အါမး. အဃိန့ၣ် ခဲအံၤန့ၣ် NATO အဘီမုၢ် ဒီးအဝဲသ့ၣ်တဖၣ်ကမၤအါထီၣ်ဝဲဒၣ် သုးနီၣ်ဂံၢ်သ့ၣ်တဖၣ် အဝဲန့ၣ် အမဲရကၤကီၢ်ခိၣ် Joe Biden တဝဲပာ်ဖျါထီၣ်ဝဲဒၣ်, ဒီး NATO အဖွဲ့တဝဲန့ၣ် စးထီၣ်ဝဲဒၣ်လၢတၢ်ဒုးခုၣ်ဝံၤအလီၢ်ခံန့ၣ် အဝဲသ့ၣ်နီၤ မၤဝဲဒၣ်တၢ်ဆီတလဲဖးဒိၣ်ညါ, ခဲအံၤန့ၣ် NATO အဖွဲ့သ့ၣ်တဖၣ်န့ၣ် ကအိၣ်ဝဲဒၣ် 4000 ဒီးအဝဲန့ၣ် သုးဖိလၢအတလၢ်လိာ်သးမ့ၢ်နီၤ ကမၤအါထီၣ်ဝဲဒၣ် နီၣ်ဂံၢ်တုၤဝဲဒၣ်လၢသၢကလီၤညါန့ၣ်လီၤ. ဒီး NATO အဖွဲ့န့ၣ် ကမၤအါထီၣ်ဝဲဒၣ်သုးမုၢ်လၢ ဟီၣ်ခိၣ်မဲာ်သးကိးကပၤဒဲး ဒီးကမၤအါထီၣ်ဝဲဒၣ်လၢဟီၣ်ခိၣ်နီၤ စံးတၢ်န့ၣ် သုးလၢခီၣ်ချ့သုးမ့ၢ်ဂ့ၤ, လၢထံသုးမ့ၢ်ဂ့ၤ, လၢကလံၤမ့ၢ် ခဲလၢာ်ခဲဆ့န့ၣ် ကမၤအါထီၣ်ဝဲ, အဝဲန့ၣ် Joe Biden တဝဲလၢတၢ်အိၣ်ဖှိၣ်လၢ Spain ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်, ဒီး NATO အဖွဲ့သ့ၣ်တဖၣ်န့ၣ် အိၣ်ဝဲဒၣ်ဒီးသုးကဘီသ့ၣ် jet တိုက်လေယာဉ်သ့ၣ်နီၤ ကဘီယူၤသ့ၣ် တၢ်သ့ၣ်တဖၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့ဒီး အဝဲသ့ၣ်ကမၤအါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢအမၤအါထီၣ်ဝဲဒၣ်အနီၣ်ဂံၢ်လၢကီၢ်ယူရပၤဝဲအံၤန့ၣ် မ့ၢ်ဝဲဒၣ်လၢတၢ်ဒုးတၢ်ယၤလၢကီၢ် Russia ဒီး Ukraine တၢ်သဘံၣ်သဘုၣ်ပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးအဝဲသ့ၣ်ကပာ်လီၤဝဲဒၣ်အလီၢ်ကျဲလၢတၢ်လီၢ်တဘျုးတီၤန့ၣ် ဒ်သိးအဝဲသ့ၣ်အကဘီယူၤမ့ၢ်ယူၤတဝဲန့ၣ် မ့ၢ်အဲၣ်ဒိးမၤပှဲၤအသိးန့ၣ် ကၠီလီၤဝဲဒၣ်အလီၢ်ကျဲကအိၣ် ဒ်န့ၣ်အသိးထံသုးကဘီသ့ၣ်တဖၣ်န့ၣ် ကမၤအါထီၣ်ဝဲဒၣ်လၢ Spain န့ၣ် ခံခိၣ်ဒ်အိၣ်ပာ်စၢၤလွံၢ်ခိၣ် ကမၤအါထီၣ်ဝဲဒၣ်ခံခိၣ် ခဲလၢာ်န့ၣ် ကပာ်လီၤဝဲဒၣ်ဃုခိၣ် လၢ Romania ဖဲန့ၣ်န့ၣ် ကပာ်လီၤဝဲဒၣ် NATO သုးန့ၣ် 3000 တဝဲ, ဒီးအဝဲန့ၣ်သုးလၢအအိၣ်ဝဲဒၣ်တပယူာ်ဃီဖဲန့ၣ်န့ၣ် 2000 စ့ၢ်ကီးဝဲဒၣ် မ့မ့ၢ်ဝဲဒၣ်အဝဲ 3000 န့ၣ် က rotate ဝဲဒၣ်အီၤနီၤ စံးတၢ်န့ၣ် ပှၤလဲၤတဖုဟးထီၣ်တဖု လဲၤတဖုဟးထီၣ်တဖု ဒီးပှၤလၢအအိၣ်တပယူာ်ဃီန့ၣ် ကအိၣ်ဝဲဒၣ် 2000 န့ၣ်လီၤ. ဒီးအဝဲန့ၣ်လၢ British ဖဲန့ၣ်န့ၣ် အဝဲန့ၣ်ကဆှၢဝဲဒၣ် F-35 ကဘီယူၤဒုးတၢ်စ့ၢ်ကီးကဆှၢလီၤဝဲဒၣ် လၢ Germany ဒီး Italy ဖဲန့ၣ်န့ၣ် ကမၤအါထီၣ်စ့ၢ်ကီးဝဲဒၣ် system လၢတၢ်ဒီသဒၢအဂီၢ်, ဒီးလၢ British အီၤဒ်န့ၣ် တဲဒၣ်လၢ Estonia ဖဲန့ၣ်န့ၣ် ကမၤအါထီၣ်စ့ၢ်ကီးဝဲဒၣ်အဂံၢ်အဘါခံစး, ဒီးကပာ်လီၤဝဲဒၣ်သုးအဂံၢ်ဘါလၢ Estonia န့ၣ် 1600 န့ၣ်လီၤ. ဒီးအဝဲန့ၣ်လၢအပူၤကွံာ်န့ၣ် Finland ဒီး Sweden သ့ၣ်တဖၣ်န့ၣ် မ့ၢ်ဝဲဒၣ်ထံကီၢ်လၢအအိၣ်ဝဲဒၣ်လၢ Germany နီၤ, စံးတၢ်န့ၣ် တနုာ်လီၤလၢ NATO ပူၤဒၣ် တအိၣ်ဝဲဒၣ်နီတဖှဲးဘၣ်. ဘၣ်ဆၣ်ဒီး ခဲခဲအံၤန့ၣ် NATO အဖွဲ့သ့ၣ်တဖၣ်တူၢ်လိာ်ဝဲဒၣ်အဝဲသ့ၣ်လံ အဃိသတးန့ၣ် လၢအခီၣ်ထံးအံၤန့ၣ် Finland ဒီး Sweden ကနုာ်လီၤဝဲဒၣ်လၢ NATO အကျါန့ၣ် Turkey ဒီးဝဲထီဒါဝဲဒၣ်, ဘၣ်ဆၣ်ဒီးခဲအံၤန့ၣ် တူၢ်လိာ်ဝဲဒၣ်လံ. အဃိသတးန့ၣ် Finland ဒီး Sweden အဝဲန့ၣ် ကနုာ်လီၤဝဲဒၣ်လၢ NATO အဖွဲ့န့ၣ်လီၤ. ဒီးခဲအံၤန့ၣ် ဘၣ်ဃးဒၣ်လၢ NATO အဖွဲ့သ့ၣ်ဟူးဂဲၤအါထီၣ်ဒီးမၤအါထီၣ်ဝဲဒၣ်အဖွဲ့ဒ်န့ၣ် Russia ကီၢ်ခိၣ် Vladimir Putin တဝဲ တဘၣ်သးဝဲဒၣ်နီတစဲးဘၣ်. ဒီးတဲဒၣ်တၢ်ဝဲအံၤန့ၣ်မ့ၢ်ဝဲဒၣ် Joe Biden တဝဲအတၢ်ကူၣ်လၢ ကမၤန့ၢ်က့ၤဝဲဒၣ် Ukraine ဒီးမ့ၢ်ဝဲဒၣ်တၢ်ကူၣ်လၢအဒုးတုၤဝဲဒၣ် Ukraine လၢတၢ်ဒုးတၢ်ယၤ, မ့မ့ၢ် Finland ဒီး Sweden န့ၣ် NATO အဖွဲ့တဝဲန့ၣ် ဟ့ၣ်လီၤဝဲဒၣ်အတၢ်ပျဲလၢကနုာ်လီၤဝဲဒၣ်လံ. အဝဲန့ၣ် သုးခိၣ်ကျၢၢ်ဒိၣ် NATO သုးခိၣ်ကျၢၢ်ဖးဒိၣ် Stoltenberg ဒီးဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်လၢတၢ်စံၣ်စိၤဝဲန့ၣ် အဆိကတၢၢ်လၢ NATO အဖွဲ့သ့ၣ်တဖၣ်န့ၣ် မၤအါထီၣ်ဝဲဒၣ်အဂံၢ်အဘါတဝဲနီၤ ချ့သဒံးန့ၣ်လီၤ. ဒီးပမ့ၢ်ကွၢ်န့ၣ်နီၤ တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်လီၤပျံၤတခါစ့ၢ်ကီးနီၤ, သုးမုၢ်သံၣ်ဘိအနီၣ်ဂံၢ်အါထီၣ် တၢ်စုကဝဲၤအါထီၣ်နီၤ ဒီးတၢ်ဒုးတၢ်ယၤအသဟီၣ်တဝဲ တၢ်ဒုးတၢ်ယၤအကဒုဒၣ်ဝဲ တၢ်ဒုးတၢ်ယၤအသီၣ်တဝဲန့ၣ်နီၤ ကညီၤထီၣ်ဒီးမ့ၢ်ဝဲဒၣ်တၢ်လီၤပျံၤလီၤနီၤ. ပတအဲၣ်ဒိးလၢထံကီၢ်သ့ၣ်တဖၣ်ကအိၣ်ဒီးတၢ်ဒုးတၢ်ယၤဘၣ်. အဘူးကတၢၢ်ဒီးလၢပကစၢ်ထံလီၢ်ကီၢ်ပူၤတဝဲန့ၣ် တၢ်ဒုးတၢ်ယၤလၢအနံၣ် 70 အတီၢ်ပူၤ ပပှၤကလုာ်တၢ်သဘျ့တအိၣ်ဒံးဘၣ်, ပပှၤကလုာ်ဘၣ်ဃ့ၢ်ဒံးဒၣ်လီၤ လၢခိခိၣ်ပှၢ်လၢ်ကျါ လၢမူခိၣ် မူခိၣ်တၢ်စူၤကျါ လၢအဝဲန့ၣ်တၢ်ကီတၢ်ခဲအကလုာ်ကျါန့ၣ် အကလုာ်ကလုာ်အကျါန့ၣ် ပပှၤကလုာ်ဒၣ်ဝဲန့ၣ် ဘၣ်ဃ့ၢ်ဝဲဒၣ်ဒ်လီၤ. အဃိန့ၣ် တၢ်ဒုးတၢ်ယၤလၢအနံၣ် 70 ဝဲအံၤန့ၣ် ကကတၢၢ်ဝဲဒၣ်ဆံးအံၤလဲၣ်နီၤ. နမ့ၢ်ကွၢ်ဒၣ်တၢ်ဂီၤတဘ့ၣ်လၢ ဒီပုၢ်ဝဲၢ်တဂၤပာ်ဖှိၣ်ဝဲအံၤနီၤ, လၢ 1948 ဒီး 97 နီၤ, 98 ဒီး 2004, 2005 ဒီး 2009, 2010 ဒီး 2014, 2015 ဒီး 16, 2017 ဒီး 18, 2019, 2020, 2021, 22, တပယူာ်ဃီန့ၣ် ပပှၤကညီဖိသ့ၣ်တဖၣ် တအိၣ်မံၤအိၣ်သးဘၣ်နီတဘျီဘၣ်, ဘၣ်ဃ့ၢ်ဝဲဒၣ် စးထီၣ်လၢအအိၣ်ဖျဲၣ်လီၤတုၤလၢအခိၣ်ဝါမဲာ်ပီၣ် လၢအဝဲန့ၣ်တနံၤညါအံၤထီၣ်သီသီဧါနီၤ, အဝဲန့ၣ် ဖုသးပှၢ်တဂၤလၢအဃ့ၢ်ဝဲဒၣ်အသးပှၢ်လံ အိၣ်ဝဲဒၣ် 90 ဘျဲၣ်, အသံန့ၣ် လီၤသးဘၣ်ဒိမး, အတၢ်အိၣ်မူတစိၤန့ၣ် တအိၣ်ဘှံးဘၣ်ဘၣ်, တအိၣ်မူဘၣ်ဂ့ၤဂ့ၤဘၣ်ဘၣ်ဘၣ်, ထီဘိန့ၣ် ဘၣ်ဃ့ၢ်ဒၣ်ဝဲဒၣ်ဒုၣ်ဒါပယီၤသုးမီၤစိရိၤလီၤ. အဃိန့ၣ်နီၤ ခဲအံၤန့ၣ် တုၤဝဲဒၣ်လၢပဆၢကတီၢ်ပစိၤဝဲအံၤန့ၣ် ပကသံကွၢ်လီၤပသး, မ့ၢ်ပကမၤကတၢၢ်ကွံာ်ဝဲဒၣ်တၢ်ဒုးတၢ်ယၤဝဲအံၤဧါ, ဒီးတၢ်ဒုးတၢ်ယၤဝဲအံၤ ပမၤကတၢၢ်အီၤသ့လၢကျဲဒ်လဲၣ်, ကျဲအိၣ်ဒၣ်တဘိ လၢအမ့ၢ်ဝဲဒၣ် ပကဘၣ်ဒုးနၢၤဝဲဒၣ်ဒုၣ်ဒါသ့ၣ်တဖၣ်အံၤလီၤ. ဒုၣ်ဒါသ့ၣ်တဖၣ်အံၤန့ၣ် ပ negotiate ဝဲဒၣ် လၢစီၢ်နီၤခိၣ်ဖီခိၣ်, ဒုးတၢ်လၢစီၢ်နီၤခိၣ်ဖီခိၣ်ဧါ, ဒုးတၢ်လၢစီၢ်နီၤခိၣ်ဖီလာ်, ဒုးတၢ်လၢအဝဲန့ၣ်စီၤပျဲၢ်ခိၣ်ဧါ စီၤပျဲၢ်လာ်န့ၣ် ခိၣ်နၢ်မၤဝဲလၢာ်လံ. ဘၣ်ဆၣ်ဒီး ကိးဘျီဒဲးန့ၣ် တရံးသးတရံးသးနီၤ, ဒုၣ်ဒါဝဲအံၤန့ၣ် လီၤအီၣ်တၢ်တဘျီဝံၤတဘျီတဘျီတဘျီ ပနာ်အီၤတသ့လၢၤဘၣ်. တုၤလီၤလၢပစိၤခဲအံၤန့ၣ် ပတနာ်လီၤလ့ၤတက့ၢ်ဘၣ်, ဒီးပကဘၣ်မၤတုၤဝဲဒၣ်လၢပနၢၤလီၤ. ဒီးပကနၢၤအဂီၢ်န့ၣ် လိၣ်ဘၣ်ဝဲဒၣ်ကမျၢၢ်တၢ်ဂံၢ်တၢ်ဘါ, လိၣ်ဘၣ်ဝဲဒၣ်သုးမုၢ်တၢ်ဂံၢ်တၢ်ဘါ, လိၣ်ဘၣ်ဝဲဒၣ် ပှၤလၢကီၢ်ပူၤ ကီၢ်ချၢ ကီၢ်ဆၢ ကီၢ်ဒိၣ်ကီၢ်လဲၢ်လၢဟီၣ်ခိၣ်ဒီဘ့ၣ် တၢ်ဂံၢ်တၢ်ဘါတၢ် support န့ၣ်လီၤ. အဃိသတးန့ၣ် ပှၤကညီဖိအိၣ်ဒံးဝဲဒၣ်အါမး လၢအသးပ့ၤနီၣ်အတၢ်စံၣ်စိၤ, လၢအသးပ့ၤနီၣ်လၢအဟဲလၢဒဲကဝီၤပူၤ, လၢအသးပ့ၤနီၣ်လၢအမိၢ်ပၢ်ဖံဖုသ့ၣ်ဘၣ်ဃ့ၢ်မှံဟးဖျိး ဟဲတုၤလၢထံဒိၣ်ကီၢ်လဲၢ်နီၤ, တနီၤန့ၣ် သးတစဲးလၢထံလီၢ်ကီၢ်ပူၤဘၣ်, တနီၤန့ၣ် သးတအိၣ်မၤစၢၤလၢၤဘၣ်န့ၣ် အိၣ်ဝဲဒၣ်အါမးနီၤ, အိၣ်ဝဲဒၣ်အါမးလၢပထံၣ်ဘၣ်. ဘၣ်ဆၣ်ဒီး အိၣ်ဝဲဒၣ်အါမးလၢအမၤစၢၤဒ်ထံလီၢ်ကီၢ်ပူၤအဃိန့ၣ် ပသးတဟီၣ်တလီၤစါဘၣ်, ဒီးသူၣ်ဘီၣ်သးစၢ်လၢအဖျဲးအိၣ်ဝဲဒၣ်အါမး, ဒီးယဆၢမုၢ်လၢ်လၢသူၣ်ဘီၣ်သးစၢ်သ့ၣ်တဖၣ်ကဂဲၤဆၢထၢၣ် ဒီးကမၤ ကဟံးထီၣ်ဖီၣ်ထီၣ်ဝဲဒၣ်မူဒါသ့ၣ်တဖၣ်နီၤ, အဝဲန့ၣ်နီၤ မ့ၢ်တၢ်ဒုးသ့ၣ်ညါန့ၣ်လီၤ. ယ Wi-Fi တဂ့ၤဘၣ်နီၤ, ပှၤဖိသၣ်ဂဲၤဝဲဒၣ် game အါတလၢနီၤ, အဃိန့ၣ် ဖိသၣ်သ့ၣ်တဖၣ်အံၤ ယကဘၣ်ပံးကွံာ်အ game စဲး, လၢဟံၣ်ဖီလာ်န့ၣ် TV နီၤ, iPad န့ၣ်သၢဖျၢၣ်နီၤ, phone န့ၣ်သၢဖျၢၣ်နီၤ, ယ Wi-Fi တဂ့ၤလၢၤဘၣ်အဃိန့ၣ် ဝံသးစူၤနီၤ, ဖိသၣ်တဖၣ်အံၤ ယမ့ၢ်သ့ၣ်ညါ ယကပံးဆိ Wi-Fi. OK တၢ်ဘျုးဒိၣ်မးနီၤ, ဟ့ၣ်ဂံၢ်ဘါလၢ thumbs up ကွဲးလီၤ comment subscribe လၢ Global ကညီ News Channel ဖီလာ်န့ၣ်တက့ၢ်. ထံၣ်လိာ်ကဒီးသးလၢခဲမုၢ်ဆ့ၣ်နီၤ, နၤလၢအဂ့ၤ, နၤလၢအဂ့ၤ, ဟါလၢအဂ့ၤ, တၢ်တခံးဒံးဘၣ်, ညီနုၢ်မးလၢတၢ်ခံးအီၤန့ၣ် သးပ့ၤနီၣ်.